ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တဂီၤညါအံၤ ယအိၣ်ဒီးတၢ်ကစီၣ်လီၤဆီတကဲးဖိတခါ လၢယွၤတၢ်ကစီၣ်ကွဲးဖျါထီၣ်ဝဲဒၣ်. တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဖဲလါထီၣ် 21 သီလံနီၤ, အခီပညီန့ၣ် တနံၤညါအံၤန့ၣ် လၢယိၤကီၢ်ခါခါအံၤ 23 သီ ဂီၤခီ, ကွဲးဝဲဒၣ်န့ၣ်လၢ 21 သီဟါခီလီၤနီၤ, 21 6 2021, တၢ်ဆၢကတီၢ် 6 နၣ်ရံၣ်အမံးနံး 10 လၢဟါခီလီၤတကပၤနီၤ, တၢ်တခံးတဝၢ်ဒံးဘၣ်. အတၢ်ကစီၣ်တခါအံၤန့ၣ် တဲဝဲဒၣ်ဒ်အံၤနီၤ, လၢယိၤကျိာ်န့ၣ် ผวาทั้งหมู่บ้าน ชายโรคจิตไล่ปล้ำคนหาเห็ด เหยื่อโผล่อีกสอง พบพิรุธ เลือกแต่หญิงสูงวัย တဲဝဲဒၣ်လၢ ပှၤမုၢ်လံၤမုၢ်ပှၢ်လၢသဝီ ဖဲအဘူးအတံၢ်နီၤ, ဖဲန့ၣ်သ့ၣ်တဖၣ်န့ၣ်နီၤ ဖုးသံပျီၢ်ဂီၤဘၣ်မၤအသးလီၤ တဲဝဲ. ခီဖျိလၢပှၤပိာ်ခွါအိၣ်ဝဲဒၣ်တဂၤ, မ့ၢ်အကဲမတဂၤလဲၣ် မ့ၢ်ပှၤတသ့ၣ်ညါဒံးဘၣ်. နီၢ်ပှၤတဂၤန့ၣ် အဝဲဒၣ် ယိၤကိးဝဲဒၣ်လၢ โรคจิต, တၢ်လၢ โรคจิต န့ၣ် မ့မ့ၢ်လၢပိာ်ခွါန့ၣ် အခီပညီ အိၣ်ထုးဖျါထီၣ်ဝဲဒၣ် အကျိဖုၣ်တကျီၢ်န့ၣ် လၢပှၤပိာ်မုၣ်မဲာ်ညါ, မ့မ့ၢ်ဘၣ်ခီန့ၣ် ထုးဖျါထီၣ်အကျိဖုၣ်ဘျီန့ၣ် သုးထီၣ်သုးလီၤဝဲဒၣ်လၢပှၤပိာ်မုၣ်မဲာ်ညါ, မ့မ့ၢ်ဘၣ်ခီန့ၣ် တၢ်ခွဲးတၢ်ယာ်မ့ၢ်အိၣ်န့ၣ် လဲၤပုးပာ်ပှၤသးနါပှၢ် ပုးပာ်ပှၤခီၣ်ကဆူဧါ ကကန့ၣ်န့ၣ်, အဝဲန့ၣ် ယိၤကိးဒၣ်လၢ โรคจิต, တဲဝဲဒၣ် โรคจิต တဂၤအံၤန့ၣ် လူၤ အဝဲဒၣ်တဘျံးဝဲဒၣ်ပှၤမုၢ်ပှၢ်သ့ၣ်တဖၣ်န့ၣ် ဖဲပှၤဟးဃုအီၣ်ကုာ်အခါတဲဝဲ, ဒီးတၢ်လီၤဆီတဲဝဲဒၣ်လၢအဝဲလူၤဃုထၢဝဲဒၣ်ထဲပှၤလၢအသးပှၢ်ထီၣ် 50 လၢအဖီခိၣ်လဲၤလဲၤလီၤ တဲဝဲဒၣ်. ပှၤကညီလၢ 50 လၢအဖီလာ်န့ၣ် တထီၣ်ဘူးဝဲဒၣ်ဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, โรคจิต ယကကိးလၢ โรคจิต လီၤနီၤ, ဒ်သိးဒီးသုကသ့ၣ်ညါအဂီၢ် ခီပညီန့ၣ် ပှၤကညီလၢ အအိၣ်ဒီး သကဲးပဝးကကန့ၣ်န့ၣ်, ပှၤ โรคจิต တဂၤအံၤန့ၣ် တဲဝဲဒၣ်လူၤတဘျံးဝဲဒၣ်ပှၤဃုကုာ်လၢပှၢ်ပူၤ တဂၤတကးဘၣ် တဲဝဲ, တုၤမ့ၢ်လၢတိခိၣ်တဂၤဖျါထီၣ်ဘျီန့ၣ် လၢခံန့ၣ် ပၢၢ်ထီၣ်ကဒီးခံဂၤ ပၢၢ်ထီၣ်ကဒီးခံဂၤ, တၢ်ခံဂၤန့ၣ် တဲဝဲဒၣ်လၢတမျိုးဃီဒ်သိးဒီးတၢ်တိခိၣ်တဂၤန့ၣ်လီၤ တဲဝဲ. ဒီးတၢ်လၢလီၤဆီန့ၣ် တဲဝဲဒၣ်လၢအဝဲဃုထၢဝဲဒၣ်ပှၤပိာ်မုၣ်န့ၣ် အသး 50 လၢအဖီခိၣ်လဲၤလဲၤလီၤ. ဒီးဖဲလၢအဝဲဒၣ် ပကတဲကလဲၣ်ဃီလဲၣ် လဲၤမၤဘူးလဲၤဖီၣ်တံၢ်ဃာ်ဝဲဒၣ်ပှၤမုၢ်ပှၢ်သ့ၣ်တဖၣ်အဆၢကတီၢ်ခါန့ၣ် အသူဝဲဒၣ်တၢ်ကတိၤတထံၣ်လၢယိၤကျိာ်တဲဝဲဒၣ် ขอทีเดียวไม่นาน တထံၣ်လီၤ တဲဝဲဒၣ် တၢ်တၢ်ဖိလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲဒၣ်တၢ်ကစီၣ်န့ၣ် ကွဲးကဒီးဆူညါ တဲဝဲတၢ်မုၢ်ပှၢ်အိၣ်တဂၤ အသးအိၣ်ဝဲဒၣ် 55 နံၣ်, 55 နံၣ်န့ၣ် အမံၤလိာ်ကွဲန့ၣ် တမ့ၢ်လၢပှၤပာ်ဖျါမံၤဘၣ် ကိးဝဲဒၣ်လၢ လုၼ်, လုၼ်တဂၤအံၤန့ၣ် အသးအိၣ်ဝဲဒၣ် 55 နံၣ် အိၣ်ဝဲဒၣ်လၢ တၢ်လီၢ်န့ၣ် ကိးဝဲဒၣ်လၢ လမ်းပျဲမး လၢဘူရံရၣ်တကပၤ, အဝဲဒၣ်ပာ်ဖျါထီၣ်ဝဲဒၣ်ဒီးတၢ်ကစီၣ် တဲဝဲဒၣ်လၢ ပှၤပိာ်ခွါအိၣ်တဂၤ, ပှၤပိာ်ခွါတဂၤန့ၣ် အဝဲဒၣ်ဘုးထုးထီၣ်ဝဲဒၣ်အတၢ်တကုာ်န့ၣ်, ဝံၤဘျီန့ၣ် အတၢ်ဒုးကွၢ်ဝဲဒၣ်သးန့ၣ် တကးဒံးဘၣ် တဲဝဲဒၣ်ဒုးကွၢ်သးတကးဒံးဘၣ် ပှၤလူၤတဘျံးဝဲဒၣ်သးလၢပှၢ်ကျါန့ၣ်, ဖဲန့ၣ်အခါန့ၣ် တဲဝဲတၢ်လဲၤဃုအီၣ်ကုာ်ဒီး တၢ်လဲၤဃုအီၣ်ကုာ်လၢသဝီတဖျၢၣ်အပူၤ ကိးဝဲဒၣ်လၢ บ้านหนองม่วง အတၢ်ပၢန့ၣ် တဲဝဲ. အဃိသတးဒီးန့ၣ် တဲဝဲဒၣ်ဒ်အံၤ, ပှၤတဂၤန့ၣ် ခီဖျိလၢအမၤသကဲးပဝးဒ်အံၤန့ၣ် တဲဝဲ, ဒုးသူၣ်ပျံၤသးဖုးဝဲဒၣ် ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် ဒိၣ်မးန့ၣ်လီၤ. တၢ်ဒ်အံၤသ့ၣ်အိၣ်က့ၤ တၢ်ဝဲန့ၣ် ယဆိကမိၣ်သးတမ့ၢ်ထဲလၢယိၤဘၣ်, တၢ်ဝဲယိၤ, အဝဲယိၤနီၤ တမ့ၢ်လၢ ထံချၢကီၢ်ချၢဘၣ်. ပှၤကညီနာ်က့ ယဆိကမိၣ်သးကအိၣ်ယံၤလီၤ တၢ်ဒ်အံၤန့ၣ် โรคจิต န့ၣ်. ဝံၤဘျီန့ၣ် တဲဝဲဒၣ်ဖဲ 21 သီန့ၣ် အဝဲဒၣ်တိခိၣ်တဂၤန့ၣ် လုၼ်အ 55 နံၣ်တဂၤန့ၣ် ပာ်ဖျါထီၣ်ဝဲဒၣ်, ပာ်ဖျါထီၣ်ဝဲဒၣ်ဝံၤဘျီန့ၣ် ဖဲ 21 သီန့ၣ် ဟဲပၢၢ်ထီၣ်ကဒီးခံဂၤဒီးလံနၤ, ဟဲပၢၢ်ထီၣ်ကဒီးခံဂၤန့ၣ် ဟဲတဲဖျါထီၣ်ဝဲဒၣ် တဲဝဲသးဘျးဒ်သိးဒီး အဝဲလုၼ်တဂၤန့ၣ်လီၤ. ဒ်သိးသိးလီၤ တဲဝဲဒၣ် ဒိၣ်မုၢ်ပှၢ်တဂၤန့ၣ် အမံၤဝဲဒၣ်လၢ บุญสนอง တဲဝဲအသးန့ၣ် အိၣ် 68 နံၣ်လံ တဲဝဲဒၣ် ဖိဒိၣ်ဧၢ, တဲဝဲသးတဆိကမိၣ်သးတဆိကမးနီတခီဘၣ် တဲဝဲဒၣ် သးသးပှၢ်ထဲညါလံ, သးသးပှၢ်ထဲညါလံ သးတဆိကမိၣ်ဆိကမးဘၣ် နဲဒၣ်န့ၣ် တဲဝဲနအိၣ် 55 နံၣ်လီၤ တဲဝဲသးဝဲန့ၣ် 68 နံၣ်န့ၣ် သးဆိကမိၣ်သးလၢသးကပူၤဒုၣ်ပူၤဒါ ပူၤတၢ်ကီတၢ်ခဲ ပူၤတၢ်ပလၢာ်သ့ၣ်တဖၣ် မ့ၢ်တၢ်ဂ့ၤဧါ တဲဝဲဒၣ်တပူၤဘၣ်နီၤ ဖဲမဟါတလါန့ၣ် ဝံသးစူၤ တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်လိာ်သးဒီးသးန့ၣ် တဘျုးလါဒုတဘျုးလါလံ တဲဝဲဒၣ်လၢလါ February လံဖဲအပူၤကွံာ်န့ၣ် အဆၢကတီၢ်ဖဲန့ၣ်ခါန့ၣ် တဲဝဲဒၣ်သးဝဲန့ၣ် သးလဲၤ exercise ဒီး သးလဲၤ ကျန်းမာရေး သးလဲၤစံၣ်လိကွဲ ထုးဂံၢ်ထုးဘါ လၢအဝဲဒၣ် park လၢဖီကျိးတခါအပူၤ ဖဲန့ၣ်ခါန့ၣ် တဲဝဲဒၣ် ပှၤပိာ်ခွါအိၣ်ဝဲဒၣ်တဂၤ နီၢ်ဃီၤဝဲဒၣ် ဆိုင်ကယ် န့ၣ် ဟဲတုၤဝဲဒၣ် လၢသးခီၣ်ထံးဝံၤဘျီန့ၣ် အတၢ်စးသးကျဲတဲဝဲဒၣ် တၢ်စးသးကျဲဝံၤဘျီန့ၣ်ဒီး သးတဲတၢ်ဒီးတချုးလဲၤနီတပူၤဒံးဒီး တၢ်တဂၤန့ၣ် ပထုးထီၣ်ဝဲဒၣ်အတၢ်တကုာ်န့ၣ် တဲဝဲဒၣ်ပပျးဝဲသးန့ၣ် တကးဒံးဘၣ်ဒီး ပျဲၤပျီၤပျးဝဲဒၣ်ကန့ၣ်န့ၣ် ဝံၤဘျီန့ၣ် တၢ်လဲၤဘူးထီၣ်ဒီးသးကပၤတပျၢ်ဃီ တၢ်လၢတၢ်ဂ့ၢ်ကန့ၣ်မ့ၢ်န့ၣ် အါတက့ၢ်ပှၤပိာ်မုၣ်န့ၣ် ကမၢကမၣ်ဘၣ်သးယ့ၣ် ဖဲပိာ်မုၣ်ဂၤန့ၣ် ကမၢ ဖဲမုၢ်ဂၤတဂၤန့ၣ် ကမၢကမၣ်ဘၣ်သးဆၢကတီၢ်ခါန့ၣ် တၢ်ဖီၣ်န့ၢ်ဝဲသးစုဘျီန့ၣ် တၢ်ဒုးဘုးဝဲဒၣ်သးလၢအတၢ်တကုာ်န့ၣ် ဒုးဘုးဝဲဒၣ်သးန့ၣ် ဝံၤဘျီန့ၣ် အတၢ်ဖီၣ်တံၢ်ဃာ်တၢ် အတၢ်ဖီၣ်တံၢ်ဃာ်သးဘျီန့ၣ် တဲဝဲဒၣ်လၢ တထံၣ်လီၤ တဲဝဲဒၣ် တယံာ်ဘၣ် ဖဲန့ၣ်ခါန့ၣ် တဲဝဲသးဖုးသံပျီၢ်ဂီၤဘၣ်မးအသးန့ၣ် ဒ်သိးဒီးပှၤဘၣ်ဒီးဒၣ်လဲာ်တထံၣ်ဃီန့ၣ် ဖုးဘၣ်အသး ဝံၤဘျီန့ၣ်ဒီး သးနီၣ်ထီၣ်က့ၤသးသးဘျီဒီး အ့ တၢ်တခါဒုးတမ့ၢ်တၢ်လၢၤဘၣ်တၢ်အံၤ ဆိကမိၣ်သးလၢသးပှၢ်လံကပူၤဒုၣ်ပူၤဒါတညီဘၣ် တၢ်တခါအံၤဒုးတၢ်ကမၤသး သးကိးဖှးဝဲဒၣ်ဝံၤဘျီန့ၣ်ဒီး ကိးညါမ့ၢ်သးဝးန့ၣ် အိၣ်တဘူးတယံၤက့ဘၣ် တုၤမ့ၢ်လၢသးကိးသးကလုၢ်ဒိၣ်ထီၣ်ဘျီဒီး ပှၤတဂၤန့ၣ် ဘၣ်ဒီးပျံၤတၢ်ဒီး အဝဲစံးက့လီၤ ဒိးထီၣ်ဆိုင်ကယ်န့ၣ် စံၣ်ကွံာ်သွါကလးသုဘၣ်လီၤ တဲဝဲ အဃိသတးဒီးန့ၣ် တဲဝဲဒၣ် သးတယာ်ကွၢ်တၢ်တဘျီန့ၣ် သးဝးမ့ၢ်တအိၣ်လၢသးကပၤဘၣ်ဒီး ဆိကမိၣ်သးဒုးတဲဝဲဒၣ် သးတၢ်စီတၢ်ဆှံလၢအအိၣ်ဒီးသးတဘျုးနံၣ်ညါလံဒုးဘၣ်ဒီးကဟးဂီၤလီၤ. ဘၣ်မတၤဒ်လဲၣ်တၢ် ယဆိကမိၣ်သးလၢ နမုၢ်ဂၤန့ၣ် တၢ်အိၣ် 68 နံၣ်လံဒီး ဖါတံၢ်နာ်က့ ဆိကမိၣ်သးကဘၣ်လၢ 70 ကၤ, 70 ပှၤတနီၤနီၤအတၢ်တဟူးလၢၤဘၣ်. အဃိသတးဒီးန့ၣ် တညီဘၣ်. အဃိသတးန့ၣ် တဲဝဲဒၣ်သးဝးမ့ၢ်တအိၣ်ဘူးဘၣ်ဒုး သးဆိကမိၣ်လၢသးကဘျးတီတီ တဲဝဲ. အဃိသတးဒီးန့ၣ် နပှၤဝဲအံၤန့ၣ် တၢ်သကဲးပဝးလီၤဂာ်လိာ်သးဒ်သိးဒီး တဲဝဲသးဖိဒိၣ်မုၣ် 55 နံၣ်တဂၤတဲဖျါထီၣ်ဝဲဒၣ်န့ၣ်လီၤ. မ့ၢ်ပှၤလၢကမၤတၢ်ကိးထံၣ်ဒဲးလီၤ တဲဝဲဒၣ်ဒ်န့ၣ် တကးဒံးဘၣ် တဲဝဲဒၣ် ဆူမဲာ်ညါတဂၤဒီး အဝဲ ပၢၢ်ထီၣ်ကဒီးတဲဝဲဒၣ်တၢ်တဂၤမံၤလၢ ဖ့း အသးအိၣ်ဝဲဒၣ် 65 နံၣ်, မိၢ်ကိးတဂၤန့ၣ် အတိၢ်ခိၣ်တဂၤန့ၣ် 55 နံၣ်, ခံဂၤတဂၤန့ၣ် 68 နံၣ်, သၢဂၤတဂၤတၢ်တဂၤန့ၣ် အိၣ်ဝဲဒၣ် 65 နံၣ်, တပူၤက့ဘၣ်နၤဧၢ ပှၤတဂၤဧၢ, တဲဝဲတၢ်တဂၤန့ၣ် အဝဲနၢ်ဖ့းတဂၤန့ၣ် အဝဲတဲပျးဝဲဒၣ်ဖဲန့ၣ်ခါန့ၣ် သးလဲၤကွၢ်ကျီ, သးလဲၤကွၢ်ကျီလၢထံကျါပူၤန့ၣ် အတၢ် သးဘၣ်သဂၢၢ်သးဘၣ်တိၢ်တၢ်န့ၣ် ဒ်သိးဒီးတၢ်ခံဂၤန့ၣ်လီၤ တဲဝဲဒၣ်, ပှၤဟဲစးသးကျဲတဂၤ, ပှၤဟဲစးသးကျဲ, ပှၤဟဲစးသးကျဲ, မ့ၢ်အကလဲၤဖဲလဲၣ်သ့ၣ်ညါဘၣ်န့ၣ်လီၤဒီး သးပျးဝဲကျဲန့ၣ် နကျဲလၢနကလဲၤန့ၣ် အိၣ်လၢမ့ၢ်တပၤန့ၣ် တဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ် တုၤမ့ၢ်လၢသးပျးအီၤကျဲဝံၤဘျီန့ၣ် အဝဲဒၣ်ဟးထီၣ်ဝဲဒၣ်တကုာ်ဖိဘျီ ဟဲက့ၤကဒါက့ၤလၢသးအိၣ်လၢသးလီၢ်ခီခီ, လၢသးလီၢ်ခံခီ, ဟဲက့ၤလၢသးလီၢ်ခံဘျီန့ၣ်ဒီး ပသံၣ်တံၢ်ကဝဲသးကိာ်ဘိယဲတပျၢ်ဃီကလာ် တၢ်ဘံၣ်ပသံၣ်ဝဲဒၣ်သးနုၢ်သ့ၣ်န့ၣ် ဆူၣ်ဂၤတဆူၣ်ဂၤတဲဝဲ, ဝံၤဘျီန့ၣ် တၢ်ဘံၣ်ဝဲဒၣ်သးနုၢ်ဘျီန့ၣ် တၢ်တဲသးန့ၣ်တထံၣ်လီၤ တဲဝဲဒၣ် မၤတယံာ်ဘၣ်, ဝံၤဘျီန့ၣ်ဒီး တၢ်ကဝံနုာ်ဝဲဒၣ်သးလၢအဝဲသ့ၣ်ပဒၢအခီၣ်ထံးန့ၣ် ဖဲန့ၣ်ခါန့ၣ်ဒုးတလိာ်ညါဘၣ် တဲဝဲဒၣ်, တလိာ်ညါဘၣ်, ဘၣ်မတၤဒုးအဃိသတးလဲၣ်န့ၣ်ဒုး သးတယာ်ဘၣ်လံ တၢ်တခါဒုးတမ့ၢ်တၢ်ဂ့ၤလၢသးဂီၢ်ဘၣ်, သးကဘျးတၢ်တၢ်အံၤဒုး, ဝံၤဘျီန့ၣ်ဒီး သးဂဲၤကလံၣ်ဝဲဒၣ်လၢာ်သူၣ်လၢာ်သးန့ၣ် တဲဝဲ, ဂဲၤကလံၣ်လၢာ်သူၣ်လၢာ်သး ဂဲၤပျုၢ်သးကိးဖှးဃ့ပှၤ လၢအိၣ်လၢတၢ်ကပိာ်တၢ်ကပၤတဖၣ်ဟဲမၤစၢၤသး ဝံၤဘျီန့ၣ်ဒီး တဲဝဲသးအၢၣ်လီၤကစီဒီ တဲဝဲဒၣ် သးနုာ်လၢအဒံးအီၣ်ခံတိၣ်အံၤန့ၣ် တဲဝဲသးတဆိကမိၣ်ဆိကမးလၢပှၤကဟဲဘံၣ်သးတၢ်ဆူၣ်ထဲန့ၣ်ယံၤဘၣ် တဲဝဲ, ဒီးတၢ်ပှၤ 65 နံၣ်ညါလံ, ဘံၣ်ပှၤသံဝဲဒၣ်သးနုာ်သ့ၣ်န့ၣ် ပှၤတၢ်ဆါတၢ်ဘၣ်ယၤသးတူၢ်တကဲလၢာ်ဒီး တဲဝဲ, ကိးညါတၢ် အဝဲဒၣ်ထွံၣ်လၢသးလုဃာ်အီၤဖဲန့ၣ်တဒုခံဒုလၢတၢ်ကွၢ်ကျီပိာ်သးခံန့ၣ် အတၢ်မီၤတၢ်ဒီး ဆူၣ်အံၤမီၤတၢ်ဝံၤဘျီဒီး ပှၤလၢတၢ်ဘံၣ်သးနုာ်တဂၤ တၢ်ကူၣ်တဘျံးသးတဂၤဒုးကနၣ်တလိာ်ညါဘၣ် အတၢ်စံၣ်ကွံာ်သွါသုဘၣ်. အဃိသတးဒီးတၢ်ဂ့ၢ်လၢကဲထီၣ်န့ၣ် တဲဝဲသးလဲၤတဲဘၣ်လၢပၢၤကီၢ်လၢလါပျဲမၣ်န့ၣ်ဝံၤလံ တၢ်ဂ့ၢ်တၢ်ကျိၤန့ၣ် သးလဲၤတၢၢ်လၢပၢၤကီၢ်ဝံၤလံ. ဘၣ်ဆၣ်နာ်က့ဒီးတၢ်ဂ့ၢ်တၢ်ကျိၤန့ၣ် တလဲၤနီတပူၤဒံးဘၣ်. ဝံၤဘျီန့ၣ် သဝီသးပှၢ်အိၣ်တဂၤ အမံၤဝဲဒၣ်လၢ စဝၤဘူနမ် အသးအိၣ်ဝဲဒၣ်နံၣ် 50 ကဲဝဲဒၣ်သဝီသးပှၢ်ဖဲဟံၣ်တဖျၢၣ်ကိးဝဲဒၣ်လၢ หินคนเก่า လၢလါပျဲမၣ်အတၢ်ပၢန့ၣ် အဝဲဒၣ် တဲဝဲဒၣ်ဒ်အံၤ, ဖဲအပူၤကွံာ်န့ၣ် သးနၢ်ဟူဘၣ်ကစီဒီး ဘၣ်ထွဲဘၣ်ဃးလိာ်သးဒီးသးဖိသးလံၤသ့ၣ်တဖၣ် ဟဲတဲပၠးသးနီၤ လၢပှၤနီၣ်စဲကၢအိၣ်တဂၤ ပှၤရိၣ်ကံးအိၣ်တဂၤ နီၣ်စဲကၢ ဝံၤဘျီန့ၣ်ဒီး မ့ၢ်ထံၣ်ပှၤဟးလ့လၢာ်လၢကျဲကပၤန့ၣ် ထုးဖျါထီၣ်ဝဲဒၣ်အတၢ်တကုာ်န့ၣ် ဒုးကွၢ်ဝဲဒၣ်ပှၤကညီလၢအစံၣ်ထီၣ်စံၣ်လီၤလၢကျဲမုၢ်ခိၣ်သ့ၣ်တဖၣ်နီၤ တဘျီဘျီန့ၣ် ပှၤကၠိဖိဒၣ်လဲာ်ထံၣ်ဘၣ်ဝဲဒၣ်စ့ၢ်ကီးတဲဝဲ တဘျီဘျီညါလံ. အဃိသတးန့ၣ် တဲဝဲဒၣ်ခါခါအံၤန့ၣ် ပှၤသဝီဖိသ့ၣ်တဖၣ်န့ၣ် ပျံၤတၢ်ဒိၣ်မးနီၤ လီၤဆီဒၣ်တၢ်ပှၤပိာ်မုၣ်န့ၣ် လဲၤလၢစံာ်ကျါပူၤ လဲၤဃုအီၣ်ကုာ် မဒုမတၤ လဲၤကြီတဂၤတဘူၣ်လၢၤဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ဘၣ်ယိၣ်လၢကတိၤလိာ်သးဒီးရိၣ်ကံးတဂၤအံၤန့ၣ် ယဆိကမိၣ်သးပှၤတဂၤန့ၣ် ဒုးကအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးလၢတိၢ်လၢဒဲလီၤသ့နၤ, မ့တမ့ၢ်ကန့ၣ်ဘၣ်ဒီး အဝဲကဟးတဘျံးပှၤသးပှၢ်လၢပှၢ်ပူၤတလီၢ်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 ဒုး ယဆိကမိၣ်သးလဲၤသးတသ့ဘၣ်နီၤ. အဃိသတးန့ၣ် တဲဝဲဒၣ်လၢသးဘၣ်သးဟ့ၣ်နီၤ သဝီသးပှၢ်တဂၤ တဲဝဲဒၣ်လၢသးအဲၣ်ဒိးဟ့ၣ် ပှၤဘၣ်မူဘၣ်ဒါဒ်အမ့ၢ်ပၢၤကီၢ်သ့ၣ်တဖၣ်န့ၣ်ဒီး ဟဲဆှၣ်အတၢ် ဟဲကွၢ်ဟုၣ်ကွၢ်စံးကွၢ်တၢ်က့နီၤ. ဘၣ်မနုၤအဃိသတးလဲၣ် တဲဝဲသဝီဖိန့ၣ် ဘၣ်ကိၢ်ဘၣ်ဂီၤလၢပှၤတဂၤအံၤအဃိန့ၣ်လီၤ. ဝံၤဘျီန့ၣ် သဝီသးပှၢ်လၢအဂၤတဂၤမံၤလၢ ကံတံစးဖူလး အဝဲကဲဝဲဒၣ် သဝီသးပှၢ်တဂၤစ့ၢ်ကီး အဝဲန့ၣ်သူဝဲဒၣ်ဒ်အံၤ အဝဲတဲလီၤဝဲဒၣ်လၢ ပှၤကညီကိးဝဲဒၣ်လၢ online လၢသဝီပူၤန့ၣ် ဒုးသ့ၣ်ညါဝဲဒၣ်ပှၤသဝီဖိသ့ၣ်တဖၣ်န့ၣ် တဲပၠးဝဲဒၣ်တနံၤန့ၣ်သၢဘျီ တဲဝဲဂီၤခီတဘျီ မုၢ်ထူၣ်တဘျီ ဟါခီလီၤတဘျီ ဟ့ၣ်ပလီၢ်ဝဲဒၣ် ပှၤသဝီဖိသ့ၣ်တဖၣ်န့ၣ် လၢသုမ့ၢ်အဲၣ်ဒိး သုတၢ်ဂ့ၢ်တၢ်ကျိၤမ့ၢ်အိၣ်လၢသုကဘၣ်ဟးထီၣ်လၢတၢ်ချၢန့ၣ် မ်သုတလဲၤတဂၤတဂ့ၤ တဲဝဲဒၣ် လဲၤကိးဒီးသုတမူသုတကိးသ့ၣ်တဖၣ် လဲၤကိးဒီးသုတမူသုတကိး ဘၣ်မတၤလဲၣ် နမ့ၢ်လဲၤတဂၤန့ၣ် တၢ်ခွဲးတၢ်ယာ်အိၣ်လၢ ပှၤတဂၤအံၤ ပှၤရိၣ်ကံၣ်တဂၤအံၤန့ၣ် ကတဘျံးဘၣ်ဖုးသုလၢကျဲကပၤ အဃိသတးဒီး တဲဝဲဒၣ် သးဟ့ၣ်ပလီၢ်စ့ၢ်ကီးသးဖိသးလံၤ လၢပိာ်မုၣ်လၢအညါပှၢ်သ့ၣ်တဖၣ် ဘၣ်မနုၤအဃိသတးလဲၣ် တဲဝဲဒၣ်ရိၣ်ကံၣ်တဂၤအံၤန့ၣ် ပှၤဝဲန့ၣ် မ့ၢ်ပှၤလၢအဲၣ်တၢ်ပှၢ် အဲၣ်ဃီၤပှၢ် တမ့ၢ်လၢဃီၤဘီၣ်ဘၣ် အဲၣ်ဝဲဃီၤသၣ်လၢအပှၢ် ယိၤတဲဝဲဒၣ် ยิ่งแก่ยิ่งมัน ကန့ၣ်ဃီသု တယာ်ဝဲဒၣ်ကကန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်ဟ့ၣ်ပလီၢ်ဝဲဒၣ်ပှၤလၢအသးပှၢ်သ့ၣ်တဖၣ်န့ၣ် တဲဝဲရိၣ်ကံၣ်တဂၤအံၤန့ၣ် သဘောကျ အဲၣ်ဒိးတၢ်လၢအသးပှၢ်လီၤ တအဲၣ်ဒိးပှၤညါဘီၣ်ဘၣ် ဒီးလၢအကတၢၢ်န့ၣ် သဝီသးပှၢ်တဂၤန့ၣ် ပာ်ဖျါထီၣ်က့ၤဝဲတဲဝဲဒၣ်လၢခါခါအံၤ ပှၤလူၤဃုသ့ၣ်ညါ ပှၤတဂၤန့ၣ် အဂ့ၢ်အကျိၤလံ ဒီးဘၣ်တဘၣ်တဲဝဲတယံာ်တမီၢ်ဘၣ်ဒုး ကဘၣ်တၢ်ဖီၣ်အီၤလီၤတံၢ်လီၤ ပှၤတဂၤအံၤန့ၣ် ဘၣ်မနုၤအဃိသတးလဲၣ် ပှၤထံၣ်အီၤအဝဲဒၣ်အဘျီဒုးထီၣ် ခီပညီန့ၣ် ပှၤထံၣ်အီၤတလီၢ်လီၢ်တလီၢ်လီၢ် ဒီးပျးပှၤကညီလၢအတၢ်တကျိာ်န့ၣ် ထီဘိထီဘိလၢကျဲကပၤန့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးအဝဲအံၤန့ၣ်ဒီး ပကမၤဒ်လဲၣ်နီၤ, တၢ်ဝဲအံၤတၢ်ကီတၢ်ခဲတမံၤယ့ၢ်လီၤ, ပှၤလၢအအဲၣ်တၢ်ပှၢ်ကန့ၣ်အိၣ်, အဃိသတးန့ၣ်ဒီး ဘၣ်ပလီၢ်သး နဆိကမိၣ်သးလၢနသးပှၢ်လံနီၤ, နကပူၤဒုၣ်ပူၤဒါတညီဘၣ်နီၤ, နမ့ၢ်တိၢ်ဒီးပှၤတဂၤအံၤတညီဘၣ်, တဲညီလိၤလိၤလီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်, ပှၤသးနံၣ်အိၣ်ဆူ 50 အဖီခိၣ်န့ၣ် တဲဝဲဒၣ်လၢ မ့ၢ်ပှၤလၢရိၣ်ကံၣ်တဂၤအံၤ တၢ်ဘၣ်အသူၣ်ဘၣ်အသးဒိၣ်မးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လီၤတိၢ်လီၤဆီလၢတဂီၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်ယဲၢ်ပှဲၤအံၤလီၤ. တၢ်ဘျုးလီၤ.